Okay ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤဒီး ထံၣ်လိာ်ကဒီးသးလၢတၢ်ကစီၣ်ကဒီးမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီး အဝဲဒၣ်တဂီၤညါအံၤ ဒီပုၢ်ဒီဝဲၢ်တနီၤနီၤဒီးသံကွၢ်ဝဲအိၣ်နီၤ, တနီၤနီၤဒီး အဝဲသံကွၢ်ဝဲဒၣ်မ့ၢ်နီၤ. ဘၣ်ဆၣ်သနာ်က့ဒီး အဝဲတၢ်ဂ့ၢ်တၢ်ကျိၤတၢ်ကစီၣ်ဒုန့ၣ် အဝဲယလူၤဝဲယံာ်စ့ၢ်ကီးမ့ၢ်နီၤ, ဒီးယဟးက့ၤတၢ်ဖံးတၢ်မၤခဲအဃိန့ၣ် ယကျိးထံ ကွဲးကျိးထံဝံၤခဲလီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒီး အိၣ်ဝဲဒၣ်ခံပတီၢ်မ့ၢ်နီၤ, လၢ KTLA တကပၤနီၤ ထီၣ်ခးဝဲဒၣ်မီခံသုးကလၢၤန့ၣ် မ့ၢ်လီၤမ့ၢ်နီၤ. ဒီးတၢ်ဂ့ၢ်တခါနီၤ အဝဲပကတဲမးလၢတၢ်ကစီၣ်ဒီးဟူထီၣ်ရၤလီၤသးလၢယိၤတပၤဒီးကွဲးဝဲဒၣ်ဝံၤလံ. ဘၣ်ဆၣ်သနာ်က့တနံၤညါတၢ်ဂ့ၢ်တၢ်ကျိၤအီၤဒုန့ၣ် ဟီၣ်ကဝီၤအဝဲဒၣ်ပှၤလၢအဟူးဂဲၤတၢ်မဲာ်ညါတပၤ တၢ်ပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤ ဘၣ်ဃးဒီးတၢ်ထီၣ်ခးဝဲမီခံသုးကလၢၤတၢ်ဂ့ၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတခါ ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးဝဲလၢ DKBA အဝဲ လၢဃိၣ်သၢဖျၢၣ်ဝ့ၢ်တကပၤမ့ၢ်နီၤ ဃ့ထီၣ်ဝဲဒၣ်လၢကၠီၣ်တဲၣ်ကဟ့ၣ်ဒါက့ၤလီမ့ၣ်အူအဂ့ၢ် တၢ်ဂ့ၢ်တၢ်ကျိၤတခါမ့ၢ်နီၤ. Okay ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. အဝဲပသ့ၣ်ညါဝဲဒၣ်လၢ ကီၢ်သူလ့ၤ Army လၢကိးလီၤသးလၢ KTLA မ့ၢ်နီၤ, အဝဲသ့ၣ်ထီၣ်ခးဝဲဒၣ်မီခံသုးကလၢၤဒီးသိၣ်မှံၤသုးပာ်ဖှိၣ်သ့ၣ်တဖၣ်နီၤ တဲဝဲဒၣ်ဒ်န့ၣ်. တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤမ့ၢ်နီၤ. အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 6 KNLA သုးက့နီၣ်ဂံၢ် 6 အဟီၣ်ကဝီၤဖဲရၤမတံဝ့ၢ်ကလံၤထံးဂီၤလ့ၤဟီၣ်ကဝီၤပူၤန့ၣ် သုးမီၤစိရိၤသုးကလၢၤလၢအမ့ၢ်ဝဲဒၣ် မီခံအသုးကလၢၤန့ၣ် KTLA ဒီး သိၣ်မှံၤသုးပာ်ဖှိၣ်တဖၣ် စးထီၣ်ထီၣ်ခးဝဲဒၣ်ဖဲ လါမ့ၤ 21 သီ 2025 ဂီၤခီ ဂီၤဂီၤန့ၣ်လီၤ တဲဝဲဒၣ်မ့ၢ်နီၤ. ဆၢကတီၢ်ဖဲသုးမီၤစိရိၤမီခံသုးကလၢၤဘၣ်တၢ်ခးအီၤအခါန့ၣ် ဘၣ်ဃးဝဲဒၣ်ဒီး ဟီၣ်ကဝီၤဖဲဖလူဒီးဝီၤလ့ၤအဘၢၣ်စၢၤ ကျဲတဖၣ်လၢကမျၢၢ်လ့ၣ်လိၤညီနုၢ်ဝဲန့ၣ် ဘၣ်တၢ်ပံးဃာ်ဝဲဒၣ်တစိၢ်တလီၢ်န့ၣ်လီၤ. ဘၣ်မနုၤလဲၣ်န့ၣ် သုးမီၤစိရိၤကဘီယူၤတဖၣ်ဟဲဆှၣ်ဝ့ၤဝီၤတၢ်လၢတၢ်ဖီခိၣ်လဲၤလိၤလီၤ. မီၤစိရိၤကဘီယူၤသ့ၣ်တဖၣ်အံၤ အိၣ်ဒီးတၢ်ပညိၣ်လၢကတၢၢ်လီၤဝဲမ့ၣ်ပိၢ်ဘၣ်ဆၣ်သနာ်က့ ခီဖျိဟီၣ်ကဝီၤလၢတၢ်ဒုးကဲထီၣ်ဝဲအံၤန့ၣ် ဘူးဝဲဒၣ်ဒီးကၠီၣ်တဲၣ်ကီၢ်အဃိ တဲဝဲဒၣ်မ့ၢ်နီၤ, ဘူးဝဲဒီးကၠီၣ်တဲၣ်ကီၢ်စဲၣ်အဃိ တၢၢ်လီၤဝဲမ့ၣ်ပိၢ်တသ့ဒံးဘၣ်န့ၣ်လီၤ. တၢ်ဂ့ၢ်အံၤ KTLA ပှၤဟူးဂဲၤလၢဟီၣ်ကဝီၤတၢ်မဲာ်ညါဒုးယၤတၢ်မဲာ်ညါတဂၤစံးဝဲဒ်အံၤ, ဖဲဟီၣ်ကဝီၤန့ၣ် ပစးထီၣ်ခးဒီးပခးလၢ လါမ့ၤ 21 သီ အဝဲဂီၤခီဂီၤဂီၤန့ၣ် ပစးထီၣ်လဲၤတၢၢ်လီၤဝဲ drone မ့ၣ်ပိၢ်န့ၣ်လီၤ. မ့မ့ၢ်လၢဖလူဂီၤလ့ၤ သိထၣ်ကွံာ်တဖၣ်ဒုတပၤဒု ပပှၤတၢ်ပၢၢ်ဆၢ ကညီတၢ်ပၢၢ်ဆၢသုးပာ်ဖှိၣ်တဖၣ် ဒီး KNLA KNDO တပၤ ပံးဃာ်ဝဲဒၣ်ကျဲခဲလၢာ်ခဲဆ့န့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်တပျဲကမျၢၢ်သ့ၣ်တဖၣ်လ့ၣ်လိၤဘၣ်. ဘၣ်မနုၤလဲၣ်န့ၣ် အဝဲဒၣ်သုးမီၤစိရိၤကဘီယူၤဟးဆှၣ်တၢ် ဒီးဟးခးတမှံလီၤကျိဖးဒိၣ်အိၣ်ဝဲလီၤ. ဒီးမ့မ့ၢ်လၢမီခံသုးကလၢၤဒု ဘၣ်တၢ်လဲၤတၢၢ်လီၤဝဲဒီး drone မ့ၣ်ပိၢ်အါအါဂီၢ်ဂီၢ်လံ. ဒီးမီၤစိရိၤတကပၤနာ်က့ က့ၤခးဆၢကဒါကျိဖးဒိၣ် ဟးခးတမှံလီၤတၢ်အိၣ်ဝဲဒၣ်တကုစးဒးစ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. ဒီးတၢ်ဂ့ၢ်ဝဲအံၤအဖီခိၣ်နီၤ အဝဲ မီၤစိရိၤကဘီယူၤအံၤ တဲဝဲဟဲဆှၣ်တၢ်ဒုတဘျုးဝီလံ. ဟဲဆှၣ်တၢ်ဒုလၢကတၢၢ်လီၤမ့ၣ်ပိၢ်န့ၣ် ခီဖျိလၢတၢ်ဒုးကဲထီၣ်ဟီၣ်ကဝီၤအံၤ ကးတံာ်သးဒီးယိၤကီၢ် ဘူးဝဲအဃိတးဒီးကတၢၢ်လီၤဝဲမ့ၣ်ပိၢ်အဂီၢ်န့ၣ် တၢ်ကီတၢ်ခဲအိၣ်ဝဲလီၤ. မ့မ့ၢ်လၢကျိဖးဒိၣ်ဒုဟးခးတမှံဝဲဒၣ်န့ၣ်လီၤ. ပှၤဘၣ်မူဘၣ်ဒါတဂၤစံးဝဲဒ်န့ၣ်မ့ၢ်နီၤ. မ့မ့ၢ်ယိၤသုးဒု ဟဲလီၤဟံးတၢ်ဘံၣ်တၢ်ဘၢလၢတၢ်ကဲထီၣ်သးအဆၢကတီၢ်လံ. အခဲအံၤန့ၣ် လၢကီၢ်ဆၢတပၤဒု ယိၤသုးဟဲလီၤဟံးတၢ်ဘံၣ်တၢ်ဘၢအါထီၣ်လီၤ. ဒီးတကးဘၣ်အမဲာ်ညါန့ၣ် လၢတၢ်ဒုးကဲထီၣ်ကတီၢ်အံၤ ဟီၣ်ကဝီၤကမျၢၢ်လၢကညီကီၢ်တပၤ လၢပှၤဘၣ်ကီဘၣ်ခဲသ့ၣ်တဖၣ်ကဃ့ၢ်ဃီၤဝဲဆူကၠီၣ်တဲၣ်ကီၢ်တကပၤအဂီၢ်န့ၣ် ကၠီၣ်တဲၣ်ပှၤဘၣ်မူဘၣ်ဒါသ့ၣ်တဖၣ် ကတဲာ်ကတီၤပာ်ဝဲတၢ်လီၢ်တၢ်ကျဲအိၣ်ဝဲဒၣ်စ့ၢ်ကီးန့ၣ်လီၤ. လီၤဆီဒၣ်တၢ်ကၠီၣ်တဲၣ် ပှၤမၤစၢၤတၢ်ကရၢဒ် အူဖၣ်အပှၤသ့ၣ်တဖၣ်န့ၣ် အိၣ်ကတဲာ်ကတီၤပာ်အသးစ့ၢ်ကီးလၢကီၢ်ကၠီၣ်တဲၣ်တကပၤန့ၣ်လီၤ. ခီပညီတၢ်ဒုးမ့ၢ်ကဲထီၣ်ဒီး ပှၤကလဲၤစံၣ်ဝဲအဂီၢ်ဒ်န့ၣ်မ့ၢ်နီၤ. ဒီးတဲဝဲဒၣ် တၢ်ဒုးကတီၢ်ဒု သုးပာ်ဖှိၣ်ကညီဖီၣ်စုကဝဲၤကရၢ DMA, KTLA, KNLA, KNDO, PDF ပၣ်ဃုာ်ဝဲလီၤ. တဂၤလၢသနၢၣ်ဒီးဟံးစၢၤလိာ်သးတၢ်ဘံၣ်တၢ်ဘၢန့ၣ် အိၣ်ဝဲဒၣ်အဂ့ၢ်န့ၣ်လီၤ. အဝဲန့ၣ်ပၣ်ဃုာ်ဝဲဒၣ်ခဲလၢာ်ခဲဆ့မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤလၢ စဲးကွဲးဒီး စဲးကွဲးအဖျါဝဲဒ်မ့ၢ်နီၤ. ဆၢကတီၢ်ခဲအံၤန့ၣ် တၢ်သ့ၣ်ညါဝဲဒ်အမ့ၢ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်အပူၤ ဟီၣ်ကဝီၤဒ်အမ့ၢ်ဝဲဒၣ် ကီးတရံးဝ့ၢ် ကီးတရံးကြုၢ်တုအဘၢၣ်စၢၤ ရၤမတံဟီၣ်ကဝီၤ တီကၠၤအ့ တၢ်လီၢ်အါတီၤန့ၣ် ကညီဖီၣ်စုကဝဲၤတၢ်ပၢၢ်ဆၢကရၢသုးပာ်ဖှိၣ်တဖၣ်ဒီး မီၤစိရိၤသုးဘၢၣ်စၢၤတၢ်ဒုးစဲးကဲထီၣ်ဝဲဒိၣ်ဒိၣ်မုၢ်မုၢ်အဖၢမုၢ်အိၣ်ဝဲဒၣ်ဒီး ဟီၣ်ကဝီၤတၢ်လီၢ်အါတီၤ လၢကီၢ်သူလ့ၤတၢ်ပၢဟီၣ်ကဝီၤပူၤ တၢ်လီၢ်အဂၤတနီၤစ့ၢ်ကီးန့ၣ် မီၤစိရိၤသုးကလၢၤတနီၤဘၣ်တၢ်ကဝီၤတံၢ်ဃာ်ဝဲ, တနီၤဘၣ်တၢ်ဒီၣ်တဲာ်ကွံာ်ဝဲဒၣ်အစ့ၢ်ကီး တၢ်အီၣ်ကျဲအိၣ်ဝဲဒီး တနီၤတၢ်ထီၣ်ခးဝဲဒၣ် ဒီးတၢ်ဒုးကဲထီၣ်ဝဲဝးဝးလၢကီၢ်သူလ့ၤဒီတဘ့ၣ်အပူၤန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်, ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒ်န့ၣ် ဘၣ်ထွဲဘၣ်ဃးကဒီးဝဲဒၣ်ဒီး အဝဲဒၣ် BGF ဝဲလၢ DKBA တကပၤ ဃ့ထီၣ်က့ၤဝဲမ့ၣ်အူနီၤ လီမ့ၣ်လၢကၠီၣ်တဲၣ်ကီၢ်တပၤဒီးတဲဝဲဒၣ်ဒ်လဲၣ်နီၤ. ဒီးတၢ်ဂ့ၢ်ဝဲန့ၣ် ခိၣ်တီန့ၣ်ကွဲးဒ် DKBA ဃ့ထီၣ်ဝဲကၠီၣ်တဲၣ်လၢကဟ့ၣ်ကဒါက့ၤဝဲ လီမ့ၣ်အူအဂံၢ်ဖဲဃိၣ်သၢဖျၢၣ်အဝ့ၢ်နီၤ တဲဝဲဒၣ် ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ ဃိၣ်သၢဖျၢၣ်အဝ့ၢ်ဘၣ်ဃးဒီး တၢ်တၤကျိၣ်တၤစ့ online တၢ်လံၣ်အီၣ်လီအီၣ်တဖၣ် သုတအိၣ်လၢတဂ့ၤအဂီၢ်န့ၣ် DKBA ဒီးကၠီၣ်တဲၣ်ပှၤဘၣ်မူဘၣ်ဒါတဖၣ် ပာ်ဖှိၣ်မၤသကိးတ့ၢ်တၢ်ဒီး ဒုးဟါမၢ်ကွံာ်ဒုးဖျိးကွံာ်ဝဲဒၣ်ဝံၤလံအဃိ ဘၣ်ဃးဒီးကီၢ်ဆၢဟီၣ်ကဝီၤပူၤ ပှၤထံဖိကီၢ်ဖိကမျၢၢ်တဖၣ်လၢအအိၣ်ဆိးဝဲဒၣ်ဖဲ အိၣ်ဆိးဝဲဒၣ် အိၣ်ဆိးဝဲ လၢအအိၣ်ဝဲ လၢအဝဲသ့ၣ်အဂီၢ် sorry လၢအဝဲသ့ၣ်အဂီၢ် အဝဲသ့ၣ်အခၢၣ်စးန့ၣ် DKBA ဃ့ထီၣ်က့ၤကၠီၣ်တဲၣ်ပဒိၣ်လၢ ကဟ့ၣ်ကဒါက့ၤဝဲလီမ့ၣ်အူအဂ့ၢ်န့ၣ် ဃ့ထီၣ်ဝဲဒၣ်ဖဲအပူၤကွံာ် လါမ့ၤ 16 သီ 2025 နံၣ် ကွဲးဝဲဒၣ်ဆူလံာ်ပရၢန့ၣ်လီၤ. တဲဝဲဒၣ် ကၠီၣ်တဲၣ်ပဒိၣ်တကပၤ ဘၣ်ဃးဒီးကီၢ်ပယီၤကီၢ်ကၠီၣ်တဲၣ်ကီၢ်ဆၢဝ့ၢ်လၢအအိၣ်ဆီလီၤအသး လၢကီၢ်ဆၢတဖၣ် ဘၣ်ဃးတၢ်ဂ့ၢ်လၢ တၢ်ကဒုးလီၤမၢ်ကွံာ်ဝဲ ကၠၢဖၠးအတၢ်တၤကျိၣ်တၤစ့တဖၣ်အဂီၢ် ကီၢ်ဆၢဝ့ၢ်အါဖျၢၣ်အကျါ တဖျၢၣ်လၢအမ့ၢ်ဝဲဃိၣ်သၢဖျၢၣ်ဝ့ၢ်န့ၣ် ကၠီၣ်တဲၣ်ဒီၣ်တံၢ်ကွံာ်ဝဲစ့ၢ်ကီးလီမ့ၣ်အူရ့ၣ်နီၣ် internet တဖၣ် လၢဝ့ၢ်လၢဘၣ်တၢ်ပတုာ်ဃာ်ဝဲသ့ၣ်တဖၣ်စးထီၣ်ဖဲ လါဖ့ၤဘြူၤအါရံၤ 5 သီ 2025 အနံၤအခါန့ၣ်လီၤ. ခီဖျိဆၢကတီၢ်ခဲအံၤ တၢ်စဲးဒီၣ်တဲာ်ဒံးဝဲ လီမ့ၣ်တဖၣ်ဒံးအဃိဒီး ဟီၣ်ကဝီၤကမျၢၢ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒီးတၢ်ကီတၢ်ခဲ အကလုာ်ကလုာ်အဖီခိၣ် DKBA တကပၤဂဲၤဆၢထၢၣ်န့ၢ်ဝဲလၢ ပှၤဟီၣ်ကဝီၤဖိတဖၣ်အဂီၢ်ဖဲဃိၣ်သၢဖျၢၣ်ဝ့ၢ်အသိး ဃ့ထီၣ်ဝဲ ပတံထီၣ်ဝဲလၢ လံာ်ပရၢဆူကၠီၣ်တဲၣ် ပီဆီဒီ ကမံးတံာ်အအိၣ်န့ၣ် DKBA ဟီၣ်ကဝီၤခံ ဒုးယၤခိၣ်သုးခိၣ်အ့ဝါစံးဝဲဒ်အံၤလီၤ. ဒီးသုးခိၣ်အ့ဝါစံးဝဲဒၣ် စးထီၣ်ဖဲတရူးတဖၣ်ဟးထီၣ်က့ၤလၢ ဃိၣ်သၢဖျၢၣ်အဝ့ၢ်ဝံၤ ကၠီၣ်တဲၣ်တကပၤတဟ့ၣ်ဝဲမ့ၣ်အူဒံးဘၣ်. ဖဲန့ၣ်ပလဲၤတဲဘၣ်ကၠီၣ်တဲၣ်ပှၤဘၣ်မူဘၣ်ဒါတဘျီလံဒီး ဒီးဖဲန့ၣ်အခါကၠီၣ်တဲၣ်ပှၤဘၣ်မူဘၣ်ဒါတဖၣ် အဝဲ စံးဝဲဒၣ်လၢကဘၣ်တီၣ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤအံၤဆူမဲာ်ညါတပတီၢ် ဒီးကဘၣ်လဲၤဝဲဒၣ်တပတီၢ်တပတီၢ်ဆူအခိၣ်အနၢ်အအိၣ်လီၤ. ဒီးကၠီၣ်တဲၣ်တကပၤန့ၣ် စံးစ့ၢ်ကီးဝဲလၢ ပဘၣ်တီၣ်ဖျါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. ဘၣ်ဆၣ်လၢခံန့ၣ် ကၠီၣ်တဲၣ်တကပၤန့ၣ် စံးကဒီးဝဲဒၣ်ဒ်အံၤန့ၣ်လီၤ. တဲကဒီးဝဲလၢသီတမံၤ ဘၣ်ဃးတၢ်ဂ့ၢ်လၢတၢ်ကဟ့ၣ်ဝဲလီမ့ၣ်အဂ့ၢ်အံၤန့ၣ် တၢ်ကဘၣ်ကွၢ်ဟုၣ်ဝဲဒၣ် အိၣ်ခိးကွၢ်ဝဲဒၣ်ဒီး မြဝတီ ရွှေကုက္ကို တၢ်အိၣ်သးတဖၣ်ဒ်န့ၣ်လီၤ. တၢ်ဂ့ၢ်ဝဲအံၤအဃိ DKBA ဟီၣ်ကဝီၤခံဒုးယၤခိၣ်သုးခိၣ်အ့ဝါစံးကဒီးဝဲ မြဝတီ ရွှေကုက္ကို ဒုး နထိၣ်သတြီၤဒီး အဝဲဒၣ်ဃိၣ်သၢဖျၢၣ်အဝ့ၢ်ဒုးတသ့ဘၣ်. တၢ်လၢ မြဝတီ ရွှေကုက္ကို အဝ့ၢ်န့ၣ် ဒိးန့ၢ်ဘၣ်ကၠီၣ်တဲၣ်မ့ၣ်အူမ့ၢ်ဂ့ၤ, တဒိးန့ၢ်ဘၣ်လီမ့ၣ်အူဘၣ်မ့ၢ်ဂ့ၤ, တၢ်ဂ့ၢ်ကီလၢအဝဲသ့ၣ်အဂီၢ်တအိၣ်ဘၣ်. အဝဲသ့ၣ်မ့ၢ်ဘၣ်သးမၤဝဲတၢ်တမံၤမံၤန့ၣ် မၤဝဲဒၣ်သ့ ကစီဒီထီဘိတဘိယူၢ်ဃီလီၤ. မ့မ့ၢ်ပဝဲဒၣ်ဃိၣ်သၢဖျၢၣ်ဝ့ၢ်တကပၤန့ၣ် တမ့ၢ်ဒ်န့ၣ်ဘၣ်. ကြၢးလၢတၢ်ကဘၣ်ဆှၢဟ့ၣ်က့ၤဝဲဒၣ်လီမ့ၣ်အူအဂ့ၢ်န့ၣ် အဝဲစံးဝဲစ့ၢ်ကီးန့ၣ်လီၤ. ဒီးသုးခိၣ်အ့ဝါစံးကဒီးဝဲဒၣ် ဃိၣ်သၢဖျၢၣ်အဝ့ၢ်အံၤ မ့ၢ်ဝဲဝ့ၢ်ဖိတဖျၢၣ်လၢ အလဲၤထီၣ်လဲၤထီဂုၤထီၣ်ပသီထီၣ်လၢ အဝဲဒၣ်ကီၢ်ဆၢဝ့ၢ်အဂၤသ့ၣ်တဖၣ်လီၢ်ခံဒီး ဒ်သိးတၢ်တၤကျိၣ်တၤစ့ online တၢ်လံၣ်အီၣ်လီအီၣ်သ့ၣ်တဖၣ်အံၤ ဒီးတရူးတဖၣ်လၢဟဲနုာ်လီၤတဘၣ်ဘျီးဘၣ်ဒါသုတအိၣ်လၢၤတဂ့ၤအဂီၢ်န့ၣ် ပဃုဂဲၤမၤရှဲကွံာ်ဝဲဝံၤလံဒီး တၢ်နီၢ်နီၢ်တခီကြၢးဝဲဘၣ်ဝဲဒၣ်လၢ အဝဲကၠီၣ်တဲၣ်တကပၤ ကဘၣ်ဟ့ၣ်က့ၤဝဲမ့ၣ်အူလီမ့ၣ်အူသ့ၣ်တဖၣ်အဂ့ၢ်န့ၣ်လီၤ. အဝဲတဲဝဲဒ်န့ၣ် ဒီးအဝဲစဲးကွဲးကဒီးဝဲဒၣ်ဒ်လဲၣ် တၢ်ဂ့ၢ်န့ၣ် တကးဒံးဘၣ် ဘၣ်ဃးဒီးကီၢ်ဆၢ online တၢ်လံၣ်အီၣ်လီအီၣ် တၢ်တၤကျိၣ်တၤစ့အလီၢ်တဖၣ် အိၣ်သူၣ်လီၤအသးသုတန့ၢ်လၢၤတဂ့ၤအဂီၢ် ဘၣ်ဃးဒီးကီၢ်ဆၢဟီၣ်ကဝီၤဃိၣ်သၢဖျၢၣ်အဝ့ၢ်ဒီးကၠီၣ်တဲၣ်ကီၢ်တကပၤ တၢ်စိၤဆါတၢ်မူၤတၢ်ဘှီးကသံၣ်တဖၣ်သုတအိၣ်တဂ့ၤအဂီၢ်န့ၣ် တၢ်ဂ့ၢ်အံၤ DKBA ဒီးကီၢ်ကၠီၣ်တဲၣ်ကပာ်ဖှိၣ်ဃုဂဲၤမၤသကိးတၢ်ခါဆူညါလၢတၢ်ဘံၣ်တၢ်ဘၢအဂီၢ်န့ၣ် ဟံးန့ၢ်တၢ်ဘံၣ်တၢ်ဘၢအဂီၢ်န့ၣ် လၢလံာ်တၢ်ပတံထီၣ် အဝဲတၢ်ကွဲးဖျါထီၣ်အပူၤန့ၣ် ကွဲးဖျါဃုာ်ဝဲစ့ၢ်ကီးန့ၣ်လီၤ. တရူးလၢအဟဲနုာ်လီၤအိၣ်ဖဲဃိၣ်သၢဖျၢၣ်အဝ့ၢ်တဖၣ် ဆၢကတီၢ်ဖဲလါ February 28 သီ 2025 နံၣ် ကဘၣ်အိၣ်ဝဲဒၣ်အစဲးခံကတၢၢ်ဖဲဃိၣ်သၢဖျၢၣ်အဝ့ၢ်ဝံၤ တၢ်ဘိးဘၣ်ရၤလီၤဖဲန့ၣ်ဝံၤအလီၢ်ခံန့ၣ် တရူးသ့ၣ်တဖၣ်ဟးထီၣ်ကွံာ်ဝဲဒၣ်ခဲလၢာ်ခဲဆ့ ဒီးဟးထီၣ်ကွံာ်တရူးလၢဟဲနုာ်လီၤတဘၣ်ဘျီးဘၣ်ဒါဘၣ်သ့ၣ်တဖၣ်န့ၣ်မ့ၢ်နီၤ ဟးထီၣ်ကွံာ်ဝဲဒၣ်ခဲလၢာ်ခဲဆ့ဝံၤအလီၢ်ခံဝံၤဒီး ပှၤသ့ၣ်တဖၣ်အံၤသုတဟဲက့ၤနုာ်လီၤလၢၤတဂ့ၤအဂီၢ်န့ၣ် DKBA တကပၤ ကဟံးဝဲတၢ်ဘံၣ်တၢ်ဘၢဒီးကတြီဆၢဝဲတုၤအန့ၣ်န့ၣ် အဝဲသုးခိၣ်အ့ဝါစံးဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒီပုၢ်ဒီဝဲၢ်ဒ်လဲၣ်ဒ်လဲၣ် တနံၤညါဒ်တၢ်ဂ့ၢ်တၢ်ကျိၤတၢ်ကစီၣ်ဒီးမ့ၢ်ဒၣ်ထဲအံၤလီၤ. အဃိသတးဒီး ပနၢ်ဟူဘၣ်စ့ၢ်ကီးလၢဟီၣ်ကဝီၤတၢ်လီၢ်အတီၤမ့ၢ်နီၤ သိၣ်မှံၤသုးပာ်ဖှိၣ်သ့ၣ်တဖၣ်မ့ၢ်နီၤ လၢ ဟူးဂဲၤသကိးလၢကညီဖီၣ်စုကဝဲၤသ့ၣ်တဖၣ်မ့ၢ်နီၤ တၢ်ဟူးဂဲၤသကိး ဒီးတၢ်ဒုးတၢ်ယၤဘျီဝဲအံၤန့ၣ် ယအဲၣ်ဒိးတဲပၠးဒီပုၢ်ဒီဝဲၢ်တစဲးမ့ၢ်နီၤ ဘၣ်ဆၣ်သနာ်က့လၢ KTLA လဲၤထီၣ်ခးဝဲဒၣ်မီခံမ့ၢ်နီၤ KTLA မ့ၢ်ဂ့ၤ KNLA မ့ၢ် ပှၤလၢမ့ၢ်ဟူးဂဲၤလၢတၢ်ဟူးတၢ်ဂဲၤဒ်တၢ်လၢတၢ်သးတဖျၢၣ်ဃီန့ၣ် တမ့ၢ်တၢ်အ့ၣ်ကီဘၣ်. တနီၤနီၤဒီး ကကၠဲအိၣ်တနီၤမ့ၢ်နီၤ ကကၠဲဝဲဒၣ် KTLA ထီၣ်ခးလံနီၤ KTLA ထီၣ်ခးမ့ၢ်န့ၢ်ဒီး အဝဲနသု KNLA လၢပကတဲဒ်န့ၣ်န့ၣ် ပှၤတနီၤန့ၣ် အတၢ်ဆိကမိၣ်ဒ်န့ၣ် တၢ်ဂ့ၢ်ဝဲအံၤန့ၣ် ဒီပုၢ်ဒီဝဲၢ် အိၣ်ဒၣ်လၢကလံၤကျါတၢ်စံးတၢ်ကတိၤသ့ၣ်တဖၣ်လၢတၢ်ကတိၤတပၤတပၤထီဒါလိာ်သး နီၢ်နီၢ်တၢ်ဟူးတၢ်ဂဲၤသ့ၣ်တဖၣ်လၢ တၢ်ကိးပူၤန့ၣ် အဝဲတမ့ၢ်ဒ်န့ၣ်ဘၣ်. ဒီးလီၤဆီဒၣ်တၢ်ပှၤလၢအသးမ့ၢ်အိၣ်ဂဲၤဆၢထၢၣ်လၢတၢ်ပၢၢ်ဆၢနီၢ်နီၢ်သ့ၣ်တဖၣ်အီၤဒ်န့ၣ် အတၢ်အိၣ်သးလီၤဆီဒီပုၢ်ဒီဝဲၢ်နီၤ လၢကရၢဖီၣ်စုကဝဲၤ အလီၤဖးမ့ၢ်ဂ့ၤ တလီၤဖးမ့ၢ်ဂ့ၤအကျါန့ၣ်ကွၢ်လီၤမ့ၢ်နီၤ. ခီပညီတနီၤနီၤန့ၣ် အဝဲ အအိၣ်နာ်က့လၢ KNLA, KNU, KNDO အကျါနာ်က့ဒ်န့ၣ် ပှၤဒုးတၢ်ဒီး ခီပညီလၢ KNLA, KNDO ဒုးတၢ်ခဲအံၤမံၤဒိၣ်မ့ၢ်ဧါ ဒုးတၢ်အါဒီးနီၤ ပှၤဒုးတၢ်ဂ့ၤဒီးအဝဲဂ့ၤပိာ်အခံဒ်န့ၣ်အိၣ်. သနာ်က့န့ၣ် လၢကရၢကရိအဂၤအကျါနာ်က့စ့ၢ်ကီးဒ်န့ၣ်လီၤ. တနီၤနီၤန့ၣ် အိၣ်ဝဲဒၣ် ဒ်တၢ်ပၢၢ်ဆၢအသိးအိၣ်ဝဲတကဲဘၣ်အသိး တူၢ်ဆါသးတန့ၢ်ဘၣ်တဖၣ်န့ၣ် ဟးစံၣ်ဝဲစံၣ်ဝီၤလီၤ. လီၤဆီဒၣ်တၢ်ပှၤလၢစံၣ်ဝဲစံၣ်ဝီၤသ့ၣ်တဖၣ်န့ၣ် မ့ၢ်ပှၤလၢဒုးသဘံၣ်သဘုၣ်တၢ်အါဒိၣ်န့ၢ်ဒံးပှၤလၢအအိၣ်ဂၢၢ်အိၣ်ကျၢၤဒံး ပှၤလၢအက့ၤလီၤအိၣ်လၢ BGF တဲဒိ အိၣ်လၢ BGF ဂၢၢ်ဂၢၢ်လီၤ. အိၣ်လၢ DKBA အိၣ်ဒၣ် DKBA ဂၢၢ်ဂၢၢ်လီၤ. အိၣ်လၢ KTLA အိၣ်ဒၣ် KTLA ဂၢၢ်ဂၢၢ်လီၤ. အိၣ်လၢ KNU ပူၤ KNU ဂၢၢ်ဂၢၢ်, အိၣ်လၢ KNLA, KNLA ဂၢၢ် KNDO ဂၢၢ်ဂၢၢ်. လၢပှၤလၢအစံၣ်ဝဲစံၣ်ဝီၤ စံၣ်ဘံဘူသးအိၣ်တနီၤမ့ၢ်နီၤ, ကဲထီၣ်ဘီထံထံၣ် လါထံထံၣ် ကွ့ထံထံၣ်မ့ၢ်နီၤ, ခီပညီန့ၣ် လိၣ်ထီၣ်သးတဘီထိၣ်ပှၤထံထံၣ် ဂုၢ်သီထံထံၣ် တၢ်တဖၣ်န့ၣ် အစံၣ်တဒိၣ်ဒိၣ်ဘၣ်မ့ၢ်နီၤ, တၢ်တဖၣ်န့ၣ် အဝဲမ့ၢ်ပှၤလၢမၤဘံဘူတၢ်, တၢ်သ့ၣ်တဖၣ်န့ၣ် ဘၣ်သ့ၣ်ညါလၢ ပဒဲ အဝဲဖူလၢပနၢ်သူပနၢ်ဝါန့ၣ် လီၤလၢတၢ်ကြၢးပူၤသ့မ့ၢ်နီၤ, တၢ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ်အီၤဒ်န့ၣ် အတၢ်အိၣ်တၢ်ဆိးအလီၢ်ဒ်လဲၣ် အက့ၢ်အဂီၤဒ်လဲၣ် အမၤသးဒ်လဲၣ်န့ၣ် ပတယာ်ဘၣ်လီၤမ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ် တၢ်ဃူတၢ်ဖိး တၢ်မၤသကိးတၢ်န့ၣ် မ့ၢ်တၢ်လၢအဂ့ၤလီၤ. သနာ်က့ တၢ်လၢကလဲၤအသး ပှၤကိးဂၤဒဲးန့ၣ် သူၣ်အိၣ်သးအိၣ်အပှၤကလုာ်, ပှၤကိးဂၤဒဲးန့ၣ် မုၢ်လၢ်သးကွံ မုၢ်လၢ်သးကွံဝဲစ့ၢ်ကီးလၢအပှၤကလုာ်ကအိၣ်ဒီးထံကီၢ် တဂၤလၢသနၢၣ်တဂၤလၢအကျဲ ဒုးဟူးဂဲၤဝဲဒၣ်သပှၢ်ကတၢၢ်လီၤ. ဘၣ်ဆၣ်သနာ်က့ တၢ်လၢအဂ့ၤကတၢၢ်န့ၣ် ပပှၤကလုာ်ကဘၣ်ထိၣ်ဖှူဃိးဖှိၣ်ခိၣ်ခဲလၢာ်မး, မ့ၢ်ဆၢတဲာ်တၢ်ဂ့ၢ်တခါဆၢတဲာ်သကိးန့ၣ် မ့ၢ်တၢ်လၢအဂ့ၤလီၤ ဒီပုၢ်ဒီဝဲၢ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒုဒီး တၢ်ဒုးသကိးဒုဒါ ဘၣ်ဃးလၢဒုးယၤတၢ်ဟူးတၢ်ဂဲၤတပၤဒီး ပကွၢ်ဒီး လဲၤသး လဲၤသးဒီးဖးဘျ့ဖးဆှီညါညါလံ. ဒီးပမ့ၢ်က့ၤကွၢ်ဒၣ်လၢကညီဟီၣ်ကဝီၤပူၤတၢ်အိၣ်သးခဲမ့ၢ်နီၤ, လၢထံရူၢ်ကီၢ်သဲးတကပၤစ့ၢ်ကီးဒ်န့ၣ် အဝဲ တၢ်ဂံၢ်တၢ်ဘါန့ၣ် ကၢ်တစဲး ဖျါလီၤဂာ်ဒ်န့ၣ် ဘၣ်မနုၤအဃိလဲၣ်မ့ၢ်နီၤ, ပှၤအါဂၤဒီး ဟ့ၣ်ထီၣ်ဝဲတၢ်ဟူးတၢ်ဂဲၤ ဘၣ်ဆၣ်သနာ်က့န့ၣ် တၢ်တကပၤတကပၤတၢ်မၤသးဒ်လဲၣ်အီၤဒ်န့ၣ် ပှၤအါဂၤသ့ၣ်ညါဝဲဒၣ်လီၤ. ပှၤလၢလဲၤခီဖျိဘၣ် အဝဲ ထံရူၢ်ကီၢ်သဲးအဂ့ၢ်အကျိၤမ့ၢ်ဂ့ၤ, လဲၤခီဖျိဘၣ်ဟီၣ်ကဝီၤတၢ်အိၣ်သးမ့ၢ်ဂ့ၤ, မၤလိဘၣ်ထံရူၢ်ကီၢ်သဲးအဂ့ၢ်မ့ၢ် မၤလိဘၣ် lawyer အဂ့ၢ်အကျိၤသ့ၣ်တဖၣ်မ့ၢ်ဂ့ၤမ့ၢ်နီၤ, သနာ်က့န့ၣ် တၢ်လၢပဘၣ်နၢ်ပၢၢ်တမံၤဒီပုၢ်ဒီဝဲၢ်မ့ၢ်နီၤ, ထံကီၢ်တဘ့ၣ်အိၣ်သူၣ်လီၤအသး အတၢ်အိၣ်တၢ်ဆိးဒီးအတၢ်ပၢတၢ်ပြးသနူလၢထံအိၣ်ဒီးထံကီၢ်လံန့ၣ် လဲၤသးတမံၤ ဒီးထံကီၢ်လၢ တအိၣ်ဒီးတၢ်လၢတၢ်ပှဲၤဘၣ် ဒီးပၢပြးသနူ တၢ်အိၣ်သးန့ၣ်တမံၤ, ဒီးတၢ်ပၢၢ်ဆၢဟီၣ်ကဝီၤအဆၢကတီၢ် တၢ်ပၢၢ်ဆၢတၢ်လဲၤကျဲ တၢ်ဂုၤထံ တၢ်ဂုၤန့ၢ်က့ၤထံဂုၤန့ၢ်က့ၤကီၢ်အဆၢကတီၢ်တၢ်ဘၣ်ဂဲၤလိာ်န့ၣ် အဝဲန့ၣ် တၢ်အိၣ်သးန့ၣ်တမံၤ ဒီပုၢ်ဒီဝဲၢ် ဘၣ်ဝဲန့ၣ် ဘၣ်ခွဲးအီၤမ့ၢ်ဘၣ်ဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပတဲထီတထီကလီလီၤ. တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်တမ့ၢ်ဒၣ်ထဲလီၤ. ဂီၤနံၤဟါနၤလၢအဂ့ၤကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိ မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ကစီၣ်မ့ၢ်ဂ့ၤဂ့ၤမ့ၢ်အိၣ်ဒီးကစဲးပာ်ဖျါန့ၢ်က့ၤ ဒီပုၢ်ဒီဝဲၢ်လၢခံတကတီၢ်န့ၣ်လီၤ. တၢ်ဘျုး.